Hello ဂ့ၤကိးဒံနီၢ်ဂၤဒဲး, တနံၤညါအံၤန့ၣ် လါ November 17 သီလံနီၤ, 2021, မ့ၢ်ဝဲဒၣ်နီၤ Wednesday မုၢ်ပျဲၤဒီးခဲအံၤန့ၣ် သုဒိကနၣ်ဝဲဒၣ် ကညီတၢ်ကစီၣ်လၢကီၢ်အမဲရကၤ လၢအမ့ၢ်ဒၣ် Daily Karen News Channel န့ၣ်လီၤနီၤ. ဒီးတၢ်ကစီၣ်ခဲအံၤန့ၣ် ယကပာ်ဖျါထီၣ်ဝဲဒၣ်သုလၢ ထံလီၢ်ကီၢ်ပူၤတၢ်ကစီၣ်သ့ၣ်တဖၣ်နီၤ. ဒီးထံလီၢ်ကီၢ်ပူၤတၢ်ကစီၣ်န့ၣ်နီၤ အဆိကတၢၢ်န့ၣ် ကပာ်ဖျါထီၣ်ဝဲဒၣ် ပယီၤသုးသ့ၣ်တဖၣ် ထုးထီၣ်ဝဲဒၣ်နီၤ တၢ်သိၣ်တၢ်သီတၢ်ဘျၢလၢအလီၤနံၤဝဲဒၣ်ဒိၣ်မးနီၤ. ဒီးပှၤသ့ၣ်တဖၣ်အံၤန့ၣ်နီၤ အဝဲန့ၣ် တၢ်လၢအဝဲန့ၣ် ပကတဲတၢ်လဲၣ် မၤဝဲဒၣ်နီၤ တၢ်ခဲလၢာ်ခဲဆ့လၢကဘၣ်ဝဲသ့ၣ်သးအဂီၢ်လၢက benefit အဝဲသ့ၣ်လီၤနီၤ. ဒီးဖဲဖဲအံၤန့ၣ်နီၤ ပယီၤသုးဒၣ်ဝဲနီၤ ပထံၣ်န့ၢ်ဝဲဒၣ်လၢကီၢ်ပယီၤန့ၣ် ထုးထီၣ်ဝဲဒၣ်နီၤ တၢ်ကစီၣ်လၢနီၤ တဲဒၣ်ပှၤဒၢးဝဲဒၣ်မီၢ်တီၢ်တူၤသၢဂၤတန့ၢ်ဘၣ်နီၤ. ဒီးကွဲးဝဲဒၣ်လံာ်ဝဲအံၤန့ၣ်နီၤ လၢကရံၣ်နံၣ်ကီၢ်စဲၣ်ဒၣ်ဝဲခဲအံၤဆၢကတီၢ်န့ၣ်နီၤ ပှၤမၤပျီၢ်မၤဂီၤတၢ်ဖိသ့ၣ်တဖၣ်န့ၣ်နီၤ ခးဝဲဒၣ်နီၤ ပှၤကမျၢၢ်သ့ၣ်တဖၣ်နီၤ ဒီးမၤသံမၤဂီၤဝဲဒၣ်တၢ်နီၤ မၤဟးဂီၤဝဲဒၣ်တၢ်သူၣ်ထီၣ်နီၤ. ဒီးပှၤမၤပျီၢ်မၤဂီၤတၢ်န့ၣ်မတၤလဲၣ် ကိးဝဲဒၣ် PDF သ့ၣ်တဖၣ်နီၤ. ကီၢ်ဒ်န့ၣ် ပယီၤသုးသ့ၣ်တဖၣ်ကဲပှၤမၤပျီၢ်မၤဂီၤတၢ် ဘၣ်ဆၣ်ဒီးနီၤ တၢ်လၢပယီၤန့ၣ်နီၤ နယီၤအအ့ၣ်ဒီးငါလံ ယီၤနအ့ၣ်ဒီးငါလံနီၤ. အဃိသတးန့ၣ် အတဲဝဲဒၣ် PDF သ့ၣ်တဖၣ်မ့ၢ်ပှၤမၤပျီၢ်မၤဂီၤတၢ် အဃိသတးန့ၣ် ထုးထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢနီၤ တဲဒၣ်လၢနီၤ လၢတၢ်န့ၣ်အဃိနီၤ တဲဒၣ်လၢအဝဲန့ၣ် ဒူသဝီနီၤ ကမုာ်ခုၣ်ဘံၣ်ဘၢအဂီၢ်န့ၣ်နီၤ November 16 သီစးထီၣ်ဝဲဒၣ်န့ၣ် လွဲၢ်ကီၢ်အပူၤန့ၣ်နီၤ အဝဲန့ၣ် ပှၤ စဲးကိးတခိၣ်န့ၣ် ပှၤပိာ်ခွါတဘၣ်ဒၢးဝဲဒၣ်ခံဂၤဘၣ်နီၤ. ဒီးပှၤပိာ်မုၣ်မ့ၢ်ဒၢးဝဲဒၣ်တဂၤန့ၣ်နီၤ ပှၤပိာ်ခွါတဘၣ်ဒၢးဝဲဒၣ်လၢအလီၢ်ခံတဂၤဘၣ်နီၤ. ဒီးပှၤပိာ်ခွါမ့ၢ်ဒၢးဝဲဒၣ်လၢ အဝဲန့ၣ် မ့ၢ်နီၣ်ဝဲဒၣ်မီၢ်တီၢ်တူၤန့ၣ် လၢအလီၢ်ခံန့ၣ် ပှၤပိာ်မုၣ်ဒၢးဝဲဒၣ်န့ၣ်နီၤ. ဘျီဒ်န့ၣ် ပှၤပိာ်မုၣ်ဒၣ်ဝဲဒၢးဝဲဒၣ်မီၢ်တီၢ်တူၤခံဂၤန့ၣ်နီၤ. ထုးထီၣ်ဒၣ်တၢ်ဘျၢလီၤနီၤ အဝဲန့ၣ် အခိၣ်အမဲာ်တအိၣ်ဘၣ်နီၤ. အဃိသတးန့ၣ် ဖဲအံၤန့ၣ်ပျးဝဲဒၣ်နီၤ ဆိုင်ကယ်တစ်စီးလျှင် အမျိုးသားနှစ်ဦး မစီးရ နီၤ. မီၢ်တီၢ်တူၤတခိၣ်န့ၣ် ပှၤပိာ်ခွါတဘၣ်ဒၢးဝဲဒၣ်ခံဂၤဘၣ်နီၤ. ဘျီဒ်န့ၣ်ခံနီၤ တဲဒၣ်နီၤ ပှၤပိာ်မုၣ်နီၣ်ဝဲဒၣ် ဆိုင်ကယ် အလီၢ်ခံန့ၣ် ပှၤပိာ်ခွါဒၢးဝဲဒၣ်တန့ၢ်ဘၣ်နီၤ. အဃိသတးန့ၣ် ပှၤပိာ်မုၣ်ဟးစံၣ်ကိးဖိသၣ်ခွါတန့ၢ်ဘၣ်နီၤ. ဘျီဒ်န့ၣ်နီၤ နဝၤမ့ၢ်ဘၣ်ဒိအီၤဒ်န့ၣ် နလဲၤတီအီၤစ့ၢ်ကီးတန့ၢ်ဘၣ်နီၤ. အဝဲန့ၣ် အခီပညီစံးတၢ်န့ၣ်နီၤ. ဒီးသၢထံၣ်တထံၣ်န့ၣ်နီၤ ပှၤပိာ်ခွါမ့ၢ်နီၣ် ဆိုင်ကယ် အီၤဒ်န့ၣ်နီၤ ပှၤပိာ်မုၣ်ဒၢးလၢအလီၢ်ခံသ့နီၤ. ဘျီဒ်န့ၣ်နီၤ အပိာ်မုၣ်နီၤ မ့မ့ၢ်ဒၣ်ပိာ်မုၣ်ခံဂၤလၢာ်အီၤဒ်န့ၣ် ဒၢးဝဲဒၣ် ဆိုင်ကယ် န့ၣ်သ့နီၤ. ဒီးတဲဝဲဒၣ်မ့ၢ်နီၤ အဝဲန့ၣ်ပှၤလၢအမ့ၢ်တဒိကနၣ်မၤထွဲဘၣ်န့ၣ်နီၤ တၢ်ကခးသံအီၤလီၤ. အဃိသတးန့ၣ်နီၤ Gen Z နီၤ လၢအမ့ၢ်ဝဲဒၣ်နီၤ ပှၤတၢ်ကၢ်လၢတစိၤညါအံၤန့ၣ်နီၤ အဝဲသ့ၣ်န့ၣ်နီၤ အခိၣ်နူာ်လဲၣ်မးနီၤ. အဃိသတးန့ၣ်နီၤ ဒၢးခံဂၤမ့ၢ်တန့ၢ်ဘၣ်န့ၣ် ကဒၢးဝဲဒၣ် ဒၢးခံဂၤမ့ၢ်တန့ၢ်ဘၣ် ဒၢးသၢဂၤနီၤ. Okay ဒီးဆူညါတခါန့ၣ်နီၤ ဖဲလၢမီၤဆ့သူၣ်ပျၢ်လီၤဝဲဒၣ်နီၤ အထွံၣ်သ့ၣ်တဖၣ်လၢဟဲမၤဟးဂီၤတၢ်နီၤ လၢပှၤကညီကီၢ်စဲၣ်ပူၤနီၤ လၢအဝဲန့ၣ်တၢ်ဆါဟံၣ်နီၤ အဝဲန့ၣ် တၢ်ဆါဟံၣ်ဒၢနီၤ ပယီၤသုးဒၣ်ဝဲန့ၣ် ပယီၤသုးဒၣ်ဝဲ ဒီးအဝဲန့ၣ် BGF ဒၣ်ဝဲန့ၣ်နီၤ ဟဲမၤဟးဂီၤဝဲဒၣ်နီၤ လၢဖလၣ်တီၣ်ဖဲန့ၣ်အခါန့ၣ်နီၤ မီၤဆ့သူၣ်န့ၣ်နီၤ အိၣ်မုာ်အိၣ်ပျီၣ်ဝဲဒၣ်နီၤ လၢအတၢ်လီၢ်တၢ်ကျဲလၢအမၤအီၣ်ဝဲဒၣ်တၢ်ပၢၢ်ဆၢလၢတၢ်ကိးဝဲဒၣ်လၢနီၤ ဆ့သူၣ်မၠဲၣ်နီၤ resort နီၤ ဆ့သူၣ်မၠဲၣ် resort ဖဲန့ၣ်နီၤ မၤကပီၤထီၣ်ဝဲဒၣ်ဒီး Christmas မ့ၣ်အူဖိတၢ်ဖိနီၤ မၤဃံမၤလၤထီၣ်ဝဲဒၣ်နီၤ မ့ၢ်ဝံၤန့ၣ်နီၤ ကွဲမုာ်ဝဲဒၣ်လၢပှၤကလဲၤဟးဝဲဒၣ်နီၤ လၢအဝဲကန့ၢ်ဘၣ်ဝဲဒၣ် money money အဂီၢ်နီၤ. အဃိသတးန့ၣ်နီၤ တၢ်ဒုးတၢ်ယၤန့ၣ် အိၣ်ဝဲဒၣ်လၢပှၤလၢအသးလီဝဲဒၣ်တၢ်မ့ၢ်တၢ်တီသ့ၣ်တဖၣ်အဂီၢ်နီၤ, ဒီးမ့မ့ၢ်ဝဲဒၣ်လၢပှၤလၢအအီၣ်ကဘျံးအီၣ်ကဘျၣ်နီၤ, ပှၤလၢနီၤ အမၤဝဲဒၣ် ဒုၣ်ဒါအတၢ်မၤနီၤ, ဒီးပှၤလၢတအိၣ်ဒီးအပတီၢ်သ့ၣ်တဖၣ် ပှၤလၢနီၤ အကဲဝဲဒၣ်ထွံၣ်လၢအအ့ၣ်ကဒါက့ၤဝဲဒၣ်နီၤ ကစၢ်လၢအဒုးအီၣ်တၢ်စ့နီၤ, ဒ်န့ၣ်သ့ၣ်တဖၣ်အဂီၢ်ဒ်န့ၣ်နီၤ လီၤဂာ်လၢတၢ်ဒုးတၢ်ယၤတအိၣ်ဘၣ်နီၤ, အဝဲသ့ၣ်န့ၣ်နီၤ မုၢ်လၢ်သးခုဝဲဒၣ်နီၤ, အဃိသတးန့ၣ်နီၤ BGF သ့ၣ်တဖၣ်နီၤ လၢသုဟဲထီၣ်ဝဲဒၣ်နီၤ ဒီးသုဟဲထီၣ်ဒုးတၢ်သ့ၣ်တဖၣ်အံၤန့ၣ်နီၤ ဆိကမိၣ်ဝဲဒၣ်နီၤ ဖဲလၢသုမၤသံမၤဂီၢ်နီၤ ဒီးသုမၤဟးဂီၤဝဲဒၣ်သုပှၤကလုာ်အလီၢ်ကျဲဆၢကတီၢ်န့ၣ်နီၤ လၢန့ၣ်န့ၣ်နီၤ နရွှေရောက်ဖ မီၤဆ့သူးဒၣ်ဝဲန့ၣ်နီၤ လၢဆ့သူးမၠဲၣ်န့ၣ်နီၤ အိၣ်မုာ်အိၣ်ခုၣ်ဝဲဒၣ်ဖဲန့ၣ်နီၤ မၤအီၣ်စံးဘှါယ့နီၤ တပတုာ်ဘၣ်မ့ၢ်နီၤ မၤအီၣ်စံးဘှါယ့တပတုာ်ဘၣ်နီၤ ဒီးအဝဲန့ၣ်နီၤ တၢ်ဒုးကဲထီၣ်ဝဲဒၣ်နီၤ လၢ 17 သီအနံၤနီၤ အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တစဲးနီၤ လၢအမ့ၢ်ဝဲဒၣ် KNLA ဒီး BGF ထွံၣ်သ့ၣ်တဖၣ်အဘၢၣ်စၢၤနီၤ လၢကညီကီၢ်စဲၣ်ဖးအါဖဲန့ၣ်နီၤ ဘီတပျူၤသဝီဒီးကၠီၤက့ခံသဝီဖဲန့ၣ်အဘၢၣ်စၢၤန့ၣ်နီၤ BGF သုးလၢအဟဲထီၣ်ဝဲဒၣ်နီၤ BGF သုးနီၣ်ဂံၢ် 114 ဒၣ်ဝဲနီၤ လါနိၣ်ဝ့ဘၢၣ် 16 သီနီၤ မုၢ်ထူၣ်ခါ 1 နၣ်ရံၣ်ဒၣ်ဝဲ မံးနံး 30 န့ၣ်နီၤ ဘၣ်သဂၢၢ်လိာ်သးဒီး KNLA သုးက့တၢနီၤ တၢ်ဒုးကဲထီၣ်ဝဲဒၣ်နီၤ ဒီး BGF အထွံၣ်န့ၣ် သံဝဲဒၣ်လွံၢ်ဒုနီၤ ဒီးဘၣ်ဒိဝဲဒၣ်ဒု 10 ဒီးပဆၢမုၢ်လၢ်ဝဲလၢတၢ်ဒု 10 ဝဲန့ၣ်နီၤ ကသံစ့ၢ်ကီးဝဲဒၣ်နီၤ အဝဲန့ၣ် KNLA သုးက့တၢနီၤ အဝဲန့ၣ် ပာ်ဖျါထီၣ်ဝဲဒၣ်နီၤ BGF သ့ၣ်တဖၣ်နီၤ BGF သုးနီၣ်ဂံၢ် 114 န့ၣ်နီၤ ပှၤလၢအဟဲထီၣ်ကျါန့ၣ် ပာ်ဃုာ်ဝဲဒၣ်လၢအဝဲမ့ၢ်ဝဲဒၣ် ဗိုလ်ကျော်လသိန်းနီၤ ဘျီဒ်န့ၣ်နီၤ တပ်ခွဲမှူးလၢအမ့ၢ်ဝဲဒၣ် ဗိုလ်တင်ဝင်းနီၤ အဝဲသ့ၣ်န့ၣ်နီၤ ဟဲဆှၢဝဲဒၣ်ထွံၣ်သ့ၣ်တဖၣ်လၢကဟဲထီၣ်ခးတၢ်နီၤ ဒီးတဲဝဲဒၣ်နီၤ BGF ဟဲထီၣ်ဝဲဒၣ်န့ၣ်နီၤ အဖှဲးန့ၣ်နီၤ အသိလ့ၣ်န့ၣ် 25 ခိၣ်နီၤ အသိလ့ၣ် 25 ခိၣ်နီၤ ဒီးပာ်ဃုာ်ဝဲဒၣ်လၢ အဝဲန့ၣ် သိလ့ၣ် 25 ခိၣ်န့ၣ် ကဲဒၣ် Toyota Vigo သိလ့ၣ်ဖးနီၤ လါနိၣ်ဝ့ဘၢၣ် 16 သီနီၤ 1 နၣ်ရံၣ်ဘျဲၣ်ထဲန့ၣ်နီၤ လၢဖလၣ်တၢ်အီၤ တၢ်ဆါဟံၣ်ဒၢနီၤ အဝဲသ့ၣ်နုာ်လီၤမၤဟးဂီၤဝဲဒၣ်အလီၢ်ခံန့ၣ်နီၤ က့ၤကၠီၤဝဲဒၣ်နီၤ တၢ်ဆါဟံၣ်အမံစဲးနီၤ cycle နီၤ တၢ်ဆါဟံၣ်ကသံၣ်ကသီ တၢ်ပီးတၢ်လီသ့ၣ်န့ၣ် မၤဟးဂီၤဝဲဒၣ် အဝဲန့ၣ်နီၤ ပှၤလၢန့ၣ်အအိၣ်ဝဲဒၣ်ဖဲန့ၣ်လၢအထံၣ်ထွဲန့ၣ် ပာ်ဖျါထီၣ်ဝဲဒၣ်နီၤ November 17 သီအနံၤနီၤ ဂီၤခီဆၢကတီၢ်န့ၣ်နီၤ BGF သိလ့ၣ်လၢအလဲၤဆှၢဝဲဒၣ် BGF နီၤ လၢဖလၣ်တၢ်အီၤသဝီဒီးကၠီၤက့ခံဖဲန့ၣ်နီၤ နွံခိၣ်ဒၣ်ဝဲန့ၣ်နီၤ အဝဲန့ၣ်တၢ်မၤပိၢ်ထီၣ်အဝဲသ့ၣ် ကါလၢမ့ၣ်ပိၢ်န့ၣ်နီၤ တဲဒၣ်တခိၣ်န့ၣ်နီၤ ဟးဂီၤခဲလၢာ်ခဲဆ့ ဒီးအဝဲသၢခိၣ်န့ၣ်နီၤ နီၣ်ဝဲဒၣ်တန့ၢ်လၢၤဘၣ်နီၤ အိၣ်တ့ၢ်ဝဲဒၣ်လၢတၢ်ကဲထီၣ်ဝဲဒၣ်အလီၢ်ဖဲန့ၣ်လီၤနီၤ အဃိသတးန့ၣ်နီၤ ဒုၣ်ဒါန့ၣ် ပဘၣ်ဒုးအီၤလၢကျဲခဲလၢာ်နီၤ ဒီးပယီၤသုးကမၤလီၤပှီၢ်ဝဲဒၣ်ပတၢ်ပၢၢ်ဆၢန့ၣ်နီၤ မၤဟးဂီၤဝဲဒၣ်ပပှၤကမျၢၢ်နီၤ မၤဟးဂီၤဝဲဒၣ်နီၤ ခးလီၤဝဲဒၣ်ကျိဖးဒိၣ်လၢ စံာ်ပူၤပျီပူၤခုပူၤဃာ်ပူၤနီၤ ဒၢးလီၤဝဲဒၣ်မ့ၣ်ပိၢ်သ့ၣ် ပှၤမ့ၢ်ဟးထီၣ်ဟးလီၤန့ၣ် ဖီၣ်ဝဲဒၣ်တီၢ်ဝဲဒၣ်နီၤ မၤဝဲဒၣ်ကလုာ်ကလုာ်နီၤ ဒ်သိးပှၤကပျံၤပှၤသုတဟးထီၣ်ဟးလီၤနီၤ တၢ်မၤစၢၤသုတန့ၢ်ဝဲဒၣ်လၢတၢ်ပၢၢ်ဆၢအဂီၢ်နီတမံၤတဂ့ၤနီၤ အဃိသတးန့ၣ်နီၤ ပဝဲစ့ၢ်ကီးနီၤ တလိၣ်ဝဲဒၣ်လၢ ပမၤတၢ်ယိယိသးသးအီပံၣ်အီပီလၢၤဘၣ်နီၤ အဝဲအံၤန့ၣ်နီၤ သုထံၣ်လီၤမ့ၢ်ဧါနီၤ တၢ်ဝဲအံၤန့ၣ်မ့ၢ်ဝဲဒၣ်တၢ်လီၢ်လၢအမၤအါထီၣ်ဝဲဒၣ်စ့လၢကဆှၢလီၤဝဲဒၣ်နီၤ ထွံၣ်ပျုၢ်ဒံးသ့ၣ်တဖၣ်လၢ ပတၢ်လီၢ်တၢ်ကျဲလၢပပှၤကမျၢၢ်လၢကမၤသံမၤဂီၤပှၤနီၤ အဃိသတးန့ၣ်နီၤ တၢ်လီၢ်ဒ်အံၤသ့ၣ်တဖၣ်န့ၣ်နီၤ နကြၢးမၤဒ်လဲၣ်န့ၣ် တလိၣ်ယတဲဘၣ်နီၤ နကြၢးမၤဒ်လဲၣ်နီၤ လဲၤမၤပိၢ်ထီၣ်လီၤတထံၣ်နီၤ တၢ်ဂ့ၢ်ကီတအိၣ်ဘၣ်နီၤ ပှၤလၢနီၤ တၢ်ဒုးတၢ်ယၤကဲထီၣ် အမိၣ်သးလဲၤမုၢ်လၢ်သးခုဖဲန့ၣ်သ့ၣ်တဖၣ်န့ၣ်နီၤ ပလီၢ်သုသးနီၤ တၢ်လီၢ်သ့ၣ်တဖၣ်အံၤန့ၣ် တမ့ၢ်တၢ်လီၢ်လၢသုကြၢးလဲၤဘၣ်နီၤ တၢ်လီၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်လီၢ်လၢပှၤဟးဂီၤဖိနီၤ လၢအမ့ၢ်ဝဲဒၣ်ဆ့သူးဒၣ်ဝဲနီၤ မၤအါထီၣ်ဝဲဒၣ်စ့နီၤ ဃုဝဲဒၣ်ကျိၣ်ဧိၤစ့ဧိၤနီၤ လၢကသူၣ်ထီၣ်ဝဲဒၣ်အဘီအမုၢ် ကထၢနုာ်ဝဲဒၣ်လၢအထၢၣ်ဖိတကးဘၣ်န့ၣ်နီၤ ကဘုၣ်လီၤဝဲဒၣ်လၢထွံၣ်သ့ၣ်တဖၣ်လၢနီၤ ကဟဲဒုးက့ၤဝဲဒၣ်နီၤ ပှၤကညီဖိနီၤ အဃိသတးန့ၣ်နီၤ ကယဲၢ်မီၤဆ့သူးအစံးဘှါယဲၢ်အလီၢ်န့ၣ်နီၤ သုကဘၣ်လဲၤမၤပျီကွံာ်နီၤ ပှၤကမျၢၢ်သ့ၣ်တဖၣ် support နီတဂၤတဂ့ၤ သုမ့ၢ်ကဲပှၤကညီဖိန့ၣ် တလိၣ်လဲၤဝဲဒၣ်နီတစဲးဘၣ်နီၤ သုတလဲၤဘၣ်လၢတၢ်လီၢ်ဒ်န့ၣ် သုတသံဘၣ်နီၤ တၢ်မုာ်တၢ်ခုၣ်မ့ၢ်န့ၢ်န့ၣ်နီၤ တၢ်လီၢ်ဒ်န့ၣ်နီၤ နတ့ထီၣ်ဂ့ၤဒိၣ်န့ၢ်ဒံးအလီၢ်အိၣ်ဒံးနီၤ အဃိသတးန့ၣ်နီၤ ယကယဲၢ်နီၤ မီၤဆ့သူးအစံးဘှါယဲၢ်န့ၣ်နီၤ ပကဘၣ်မၤဟးဂီၤကွံာ်နီၤ နမ့ၢ်တမၤဟးဂီၤဘၣ်န့ၣ် တၢ်သ့ၣ်တဖၣ်န့ၣ် အဝဲသ့ၣ်မၤအါထီၣ်စ့ ဒီးဟဲက့ၤနီၤ ပှ့ၤတၢ်စုတၢ်ကဝဲၤသ့ၣ်နီၤ ဘုၣ်လီၤဝဲဒၣ်နီၤ ပှၤအၢပှၤသီသ့ၣ်တဖၣ်လၢ ကဟဲမၤဟးဂီၤတၢ်လီၤနီၤ အဃိသတးန့ၣ်နီၤ ပှၤသ့ၣ်တဖၣ်အံၤန့ၣ်နီၤ ယဘၣ်သးသ့ၣ်ညါမ့ၢ်အမ့ၢ်ပယီၤဧါနီၤ, နကွၢ်မဲာ်သးအီၤဒ်န့ၣ် လီၤဂာ်လၢပယီၤလီၤနီၤ, မ့ၢ်အဝဲန့ၣ်အမၤဃုာ်ဒီးပယီၤအါတလၢ အမဲာ်သးလီၤဂာ်က့ၤပယီၤအတဲတဘၣ်ဘၣ်နီၤ. Okay ဒီးကလဲၤဝဲဒၣ်ဆူညါတခါန့ၣ်နီၤ, ဆူညါတခါန့ၣ် ပယီၤသုးဒၣ်ဝဲန့ၣ်နီၤ ဖီၣ်န့ၢ်ဝဲဒၣ်နီၤ ပှၤသးစၢ်မုၣ်ဃိးဂၤနီၤ လၢအမ့ၢ်ဝဲဒၣ်နီၤ medic နီၤ အဝဲန့ၣ်သုးကသံၣ်သရၣ်မုၣ်သ့ၣ်တဖၣ်နီၤ, ဒီးစၢဃာ်ဝဲဒၣ်စုလၢအလီၢ်ခံနီၤ, ဒီးမၢဝဲဒၣ်နီၤ စၢဃာ်ဝဲဒၣ်စုလၢအလီၢ်ခံအီၤဒ်န့ၣ် ဒိဝဲဒၣ်တၢ်ဂီၤနီၤ, ဒီးပှၤသ့ၣ်တဖၣ်အံၤန့ၣ် လီၤဂာ်ဝဲဒၣ်လၢနီၤ ပမ့ၢ်တဲလၢ မုၢ်ဆ့ၣ်မုၢ်ဂီၤန့ၣ် မဲာ်ချံဂၢ်တသံနီတစဲးဘၣ်နီၤ, အဃိသတးန့ၣ် တပျံၤပယီၤသုးနီတစဲးဘၣ်နီၤ, ပကွၢ်ထီၣ်မဲာ်နီၤ ပှၤစၢဃာ်စုလၢအလီၢ်ခံသ့ၣ်နီၤ ကွၢ်ထီၣ်မဲာ်ချံဆးဆ့ဒ့လီၤနီၤ, အဃိသတးန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ်နီၤ ကလ့မ့ၢ်နီၤ လၢအဝဲန့ၣ် ဆ့ကီၢ်စဲၣ်တပၤန့ၣ်နီၤ အမ့ၢ်ဝဲဒၣ်နီၤ အမ့ၢ်ဝဲဒၣ်အဝဲန့ၣ် သုးကသံၣ်သရၣ်မုၣ်နီၤ ဃိးဂၤလၢနီၤ ပယီၤသုးဒၣ်ဝဲနီၤ ဖီၣ်န့ၢ်ဝဲဒၣ်နီၤ. ဒီးတၢ်ဘၣ်ယိၣ်အိၣ်ဘၣ်ဆၣ်ဒီးနီၤ ဘၣ်ဆၣ်ဒီးနီၤ ပနၢ်ဟူစ့ၢ်ကီးဝဲဒၣ်လၢနီၤ အဝဲန့ၣ်တၢ်မုၢ်လၢ်အယဲၢ်အိၣ်စ့ၢ်ကီးဝဲဒၣ်နီၤ ဒီးယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တစဲးနီၤ, ဒီးအဝဲန့ၣ်နီၤ အနီၢ်ကီၢ်န့ၣ် ပှၤဖီၣ်န့ၢ်ဝဲဒၣ်ခဲလၢာ်ခဲဆ့န့ၣ် အဂၤ 10 နီၤ တဲဝဲဒၣ် လၢကလ့ဖဲန့ၣ်နီၤ တၢ်လီၢ်အမံၤလၢကလ့နီၤ PDF အဂၤ 10 နီၤ, ဒီးခဲခဲအံၤန့ၣ်နီၤ တဲဝဲဒၣ်နီၤ PDF သ့ၣ်တဖၣ်န့ၣ်နီၤ ကဂီၤဃာ်ဝဲဒၣ် ပယီၤသုးလၢအအိၣ်ဝဲဒၣ်လၢတၢ်လီၢ်ဖဲန့ၣ်နီၤ ပံးဃာ်ဝဲဒၣ်အကျဲခဲလၢာ်ခဲဆ့ ဒီးအဝဲသ့ၣ်ဟးထီၣ်ဝဲဒၣ်တန့ၢ်ဘၣ်နီၤ, ဒီးတဲဒၣ်ပယီၤသုးသ့ၣ်တဖၣ်နီၤ သုကဘၣ်ပျၢ်လီၤက့ၤဝဲဒၣ် ပှၤလၢသုးဖီၣ်န့ၢ်သ့ၣ်တဖၣ် ပၣ်ဃုာ်ဝဲဒၣ်ဒီးနီၤ အဝဲန့ၣ်သုးမုၢ်လၢနီၤ သုးဖီၣ်န့ၢ်သ့ၣ်တဖၣ်နီၤ သုမ့ၢ်တပျၢ်လီၤဘၣ်ဟီဒ်န့ၣ် ပတ အဝဲန့ၣ်ပျဲဟးထီၣ်စ့ၢ်ကီးသုဘၣ်နီၤ, ပယီၤသုးအီၤဒ်န့ၣ်တဲဒၣ် ပျဲဟးထီၣ်ပှၤ အိးထီၣ်န့ၢ်ပကျဲဒီး ပကပျၢ်လီၤန့ၢ်က့ၤသု, ဘၣ်ဆၣ်ဒီးပှၤသ့ၣ်တဖၣ်တအီပီဒ်သိးပှၤကညီတဘၢဘၢညါဘၣ်နီၤ, အဝဲသ့ၣ်တဲဒၣ် ပတနာ်သုဘၣ်, ပတအိးထီၣ်န့ၢ်သုကျဲဘၣ်နီၤ, သုမ့ၢ်တပျၢ်လီၤန့ၣ်နီၤ ပတအိးထီၣ်န့ၢ်သုကျဲဘၣ်, တုၤလၢခဲအံၤန့ၣ် အဝဲသ့ၣ်ကဂီၤဃာ်ဝဲဒ်လီၤနီၤ, အဃိသတးန့ၣ်နီၤ ပလိၣ်ဘၣ်ဒၣ်ပှၤလၢအပ့ၢ်အဆါကကန့ၣ်နီၤ, မ့တမ့ၢ်န့ၣ် မၤဒီးအဝဲန့ၣ် အဝဲန့ၣ် ခူၣ်ဆူၣ်တအိၣ်နီတဘိဘၣ် ပနၢ်အီအံသၣ်ဆဲန့ၣ်နီၤ, အဝဲန့ၣ် လီၤဂာ်ဝဲဒၣ်လၢ ပှၤတဲဝဲဒၣ်လၢ မုၢ်ဂၤဒ်လဲၣ် ဃဲပဲာ်ထံအလီၢ်တဖျါနီၤ, လီၤကၠီကၠိတိတိအလီၢ်တဖျါဘၣ်နီၤ, အဃိသတးန့ၣ်နီၤ တၢ်လၢနီၤ တၢ်ပၢၢ်ဆၢဝဲန့ၣ်နီၤ နကဘၣ်မၤဝဲဒၣ်ဒူဒူ နမၤဝဲဒၣ်ဘူၣ်ဘူၣ်လီၤနီၤ, လီၤဆီဒၣ်တၢ်တၢ်ဆၢကတီၢ်ဒ်အံၤနီၤ, နမ့ၢ်တမၤဒူဒူဘၣ်ဒ်န့ၣ်နီၤ တၢ်ခွဲးတၢ်ယာ်န့ၣ်နီၤ ခံဘျီတအိၣ်ဘၣ်နီၤ, အဝဲန့ၣ်တၢ်ခွဲးတၢ်ယာ်န့ၣ် တဟဲဝဲဒၣ်ခံဘျီဘၣ်နီၤ, ဒီး ဆူညါတခါန့ၣ်နီၤ ဘၣ်ဃးဝဲဒၣ်လၢနီၤ အဝဲန့ၣ် ပယီၤသုးသ့ၣ်တဖၣ်န့ၣ် ခဲအံၤန့ၣ် အဝဲသ့ၣ်ထီၣ်သ့ဝဲဒၣ်နီၤ PDF အစခန်းသ့ၣ်တဖၣ်နီၤ, ဒီးခဲအံၤန့ၣ်နီၤ တၢ်ဆၢကတီၢ်န့ၣ် အရ့ဒိၣ်ကတၢၢ်လၢအဝဲန့ၣ် လီၤဆီဒၣ်တၢ် ပဝဲကလုာ်ဒူၣ်စိတၢ်စုကဝဲၤသ့ၣ်တဖၣ် ပကဘၣ်ဟံးန့ၢ်တၢ်ခွဲးတၢ်ယာ်လၢနီၤ ပကဘၣ်မၤအါထီၣ်ဝဲဒၣ်ပသုးမုၢ်, ပကဘၣ်မၤဆူၣ်ထီၣ်ဝဲဒၣ်ပ base, ပကဘၣ်မၤန့ၢ်က့ၤဝဲဒၣ်တၢ်လီၢ်နီၤ, ဖဲလၢ PDF သ့ၣ်တဖၣ်မၤအါဝဲဒၣ်နီၤ ပှၤပယီၤသုးဖိအတၢ်မၤဆၢကတီၢ်နီၤ, ဒီး PDF န့ၣ်နီၤ အဝဲသ့ၣ်တဖၣ်တူၢ်ကန့ၢ်ဆံးအါလဲၣ်ဒ်တသ့ၣ်ညါဘၣ်. ခဲအံၤဒုးပထံၣ်ဝဲဒၣ်လၢနီၤ ကရံၣ်နံၣ်ကီၢ်စဲၣ် PDF ဒီးဆ့ကီၢ်စဲၣ် PDF သ့ၣ်တဖၣ်နီၤ, ဒီးလၢကီၢ်ပယီၤအဝဲန့ၣ် PDF နီၤ လၢတၢ်ခၢၣ်သးဖဲန့ၣ်စ့ၢ်ကီး အဝဲသ့ၣ်ဒုးဝဲဒၣ်တၢ်နီၤ, အဝဲန့ၣ် ဆူၣ်ဆူၣ်လီၤနီၤ. ဘၣ်ဆၣ်ဒီး ဒ်ပသ့ၣ်ညါအသိးလီၤ ဆီဖိဖးထီၣ်သီသ့ၣ်တဖၣ်အံၤန့ၣ်နီၤ အသးသဟီၣ်န့ၣ် ကဆူၣ်ဝဲဒၣ်ဆံးအါလဲၣ်. တၢ်ပၢၢ်ဆၢန့ၣ် တမ့ၢ်ဝဲဒၣ်တၢ်လၢနမံမီၢ်ပၢၢ်သီဒီးနမၤဝံၤအီၤဒ်န့ၣ် တၢ်ခံသၢနမံပၢၢ်ထီၣ်ဒီးဝံၤတမ့ၢ်ဘၣ်နီၤ. နကွၢ်လီၤအဒိလီၤနီၤ ကလုာ်ဒူၣ်သ့ၣ်တဖၣ်ဘၣ်ဒုးတၢ်န့ၣ်နီၤ ယံာ်ဝဲဒၣ်ဆံးလဲၣ်နီၤ. အဃိသတးန့ၣ်နီၤ ဖဲလၢအဝဲသ့ၣ်မၤတံာ်တာ်ဝဲဒၣ်ပယီၤသုးမီၤစိရိၤဒ်အဆၢကတီၢ်န့ၣ်နီၤ ပဝဲကလုာ်နီၤ ပကဘၣ်နီၤ အဝဲန့ၣ်ဂၢၤဃာ်ပသးနီၤ. ဒီးတမ့ၢ်ယတဲဝဲဒၣ်သုးမုၢ်သံၣ်ဘိဘၣ်နီၤ, ပတဲဝဲဒၣ်ပှၤကမျၢၢ်သ့ၣ်တဖၣ်ကိးဂၤဒဲးလီၤနီၤ. သုမ့ၢ်ကဲပှၤကညီန့ၣ်နီၤ ပကဲပှၤပၢၢ်ဆၢတၢ်ဖိခဲလၢာ်လီၤနီၤ. အဃိသတးန့ၣ် ပယီၤသုးခဲအံၤန့ၣ် အဝဲသ့ၣ်ထီၣ်သ့ဝဲဒၣ် PDF သ့ၣ်တဖၣ်နီၤ အစခန်းလံနီၤ. အဝဲသ့ၣ်တဖၣ်သူဝဲဒၣ်နီၤ ဗျူဟာ မ့ၢ်နီၤ strategy အသီတခါနီၤ. ဒ်သိးနီၤ တၢ်ဒုးမ့ၢ်ကဲထီၣ်ဝဲဒၣ်လၢတၢ်လီၢ်အဝဲန့ၣ်တတီၤန့ၣ်နီၤ သ့ၣ်ညါဝဲဒၣ်လၢ PDF သ့ၣ်တဖၣ်ကလဲၤလၢအဒုးတၢ်ဂ့ၤအဒုးတၢ်ဆူၣ်ကန့ၣ်သ့ၣ်တဖၣ်န့ၣ်နီၤ လၢ PDF အစခန်းဖဲအံၤန့ၣ် ဘၣ်သ့ၣ်သ့ၣ်အိၣ်တ့ၢ်လီၤပှၤစှၤလီၤန့ၣ် အဝဲသ့ၣ်လဲၤနုာ်သ့ဝဲဒၣ်ဒ်န့ၣ်နီၤ. အဃိသတးန့ၣ် အဝဲသ့ၣ်သ့န့ၢ်ဝဲဒၣ်ခံဖျၢၣ်လံနီၤ. အဃိသတးန့ၣ်နီၤ တၢ်ဟ့ၣ်ပလီၢ်ဝဲဒၣ် PDF သ့ၣ်တဖၣ်လၢ ပယီၤသုးမီၤစိရိၤတဝဲန့ၣ်နီၤ ဆီတလဲဝဲဒၣ် strategy နီၤ. အဃိသတးန့ၣ်နီၤ ပကဘၣ်နီၤ ပလီၢ်ပဒီသးနီၤ ဒီးပကဘၣ်အဝဲန့ၣ်နီၤ ပကတဲတၢ်လဲၣ် ကတဲာ်ကတီၤစ့ၢ်ကီးဝဲဒၣ်သးမ့ၢ်နီၤ. Okay တၢ်လၢအဂၤန့ၣ် တၢ်လၢအဂၤပိာ်ထွဲထီၣ်ခံသ့ၣ်တဖၣ် ပယီၤသ့ၣ်တဖၣ်န့ၣ်နီၤ အဝဲသ့ၣ်ထၢဝဲဒၣ်နီၤ အပှၤသုးဖိသ့ၣ်တဖၣ်ဒ်လဲၣ်နီၤ. ပယီၤသုးသ့ၣ်တဖၣ်အံၤန့ၣ် အၢသီဒိၣ်ကတၢၢ်လၢဟီၣ်ခိၣ်ချၢလီၤနီၤ, မၤတရီတပါတၢ်နီၤ, မိၢ်ဒၢဖိဆံးတစးဘၣ်နီၤ, ပှၤသးပှၢ်စးဘၣ်, ဒွဲၣ်အူမူဒ့ပှၤနီၤ, ပှၤသူၣ်ဘီၣ်သးစၢ်နီၤ, မၤဝဲဒၣ်အၢအၢသီသီနီၤ, ဆ့ကလုာ်ဒူၣ်သးစၢ်တဂၤလၢပယီၤသုးဖီၣ်န့ၢ်ဝဲဒၣ်န့ၣ်နီၤ, အဝဲဟဲက့ၤစံၣ်ဖျိးထီၣ်ဝဲဒၣ်လၢပယီၤသုးအမဲာ်ကဒၢခါနီၤ, ဒီးတဲနီၤ ပှၤဟဲက့ၤထံၣ်န့ၣ်နီၤ, ပှၤထံၣ်န့ၢ်က့ၤအီၤလၢပှၤသဝီဖိထံၣ်န့ၢ်က့ၤအီၤန့ၣ် တဲဒၣ်ဟါမၢ်န့ၣ်ပီကဲလီၤနီၤ, အကသါပီပၢၢ်လီၤ, အမိၢ်ပှၢ်ဒီတဂၤန့ၣ်နီၤ, တဲဒၣ်ပယီၤသုးတီၢ်ဝဲဒၣ်လၢထးဆူၣ်ယါန့ၣ်နီၤ, တီၢ်ဝဲဒၣ်အီၤ, မ့ၢ်ဝံၤန့ၣ် အလိၤန့ၣ်နီၤ, လဲၤဝဲဒၣ်လၢမ့ၣ်အူသ့ၣ်နီၤ, အိၣ်ဝဲဒၣ်လၢအလိၤဒီတဂၤနီၤ, အဃိသတးန့ၣ်နီၤ, မၤအၢမၤနးဝဲဒၣ်တဘၢဘၢညါနီၤ, အဃိသတးန့ၣ် တၢ်လၢပှၤသ့ၣ်တဖၣ်အသးလီၤဂာ်ညါ, တၢ်လၢထွံၣ်မးန့ၣ် အသးဂ့ၤဒံးနီၤ, ထွံၣ်မးန့ၣ် အသးဂ့ၤဒံးအဃိန့ၣ် ပမ့ၢ်ဒိးလီၤလၢထွံၣ်ထွံၣ်ကလူၤအ့ၣ်ပှၤနီၤ, အဃိသတးန့ၣ် ပှၤသ့ၣ်တဖၣ်န့ၣ်မ့ၢ်ပှၤဒ်လဲၣ်နီၤ, တၢ်လၢပယီၤသုးဖိသ့ၣ်တဖၣ်န့ၣ်နီၤ, ပှၤသံအဝဲ စူးစမ်းရေး နီၤ, ပှၤလဲၤစည်းရုံးအဝဲသ့ၣ်န့ၣ်နီၤ, ပှၤဃုဝဲဒၣ်ပှၤလၢနီၤ, ပညာအရည်အချင်း န့ၣ်နီၤ, ဘၣ်ဃးလၢတၢ်ကူၣ်ဘၣ်ကူၣ်သ့န့ၣ် တအိၣ်ဘူးကၠိဘၣ်, တၢ်ဖံးတၢ်မၤ ကဲတၢ်ဖဲယဲၢ်နီၤ, ဖးစွဲးနီၤ, စံးတၢ်န့ၣ်နီၤ, ဟးဒိးထံဆီဖါနီၤ, ဟးမၤတၢ်လၢပကတဲတၢ်လဲၣ် တၢ်တၤကျိၣ်တၤစ့ ဘျီဒ်န့ၣ်နီၤ, ပှၤသံကွၢ်နီၤ, ပကတဲတၢ်လဲၣ် မၤကမၣ်တၢ်နီၤ, မၤတရီတပါတၢ်နီၤ, ဟးဃုပှၤနံၣ်နီၤ, ဟးတမျိးတမျာ်တၢ်နီၤ, ဒီးမ့ၢ်ဝဲဒၣ်ပှၤလၢအကဲဝဲဒၣ်ပှၤအၢပှၤသီဒ်န့ၣ်သ့ၣ်တဖၣ်နီၤ, ဒီးအဝဲသ့ၣ်မ့ၢ်ဝဲဒၣ်ပှၤသ့ၣ်တဖၣ်လၢပှၤစံယီၤလၢကကဲထီၣ်ဝဲဒၣ်လၢနီၤ သုးနီၤ, အဲၣ်ဒိးစံးတၢ်န့ၣ် ပှၤသ့ၣ်တဖၣ်အၢဒိၣ်မးတုၤဒၣ်လဲာ်လၢ ကမ့ၢ်ဒၣ်ပှၤလၢအအၢသီတၢ်ကူၣ်ဘၣ်ကူၣ်သ့တအိၣ်နီၤ, လၢအဝဲန့ၣ် နးလံနးကိၤဒ်သ့ၣ်တဖၣ်လီၤမ့ၢ်နီၤ, အဝဲန့ၣ်နီၤ မ့ၢ်ဝဲဒၣ်တၢ်လၢအဒိဒုးသ့ၣ်ညါတခါနီၤ, ဒီးဆူညါန့ၣ်နီၤ တၢ်လၢအဂၤန့ၣ် အိၣ်တ့ၢ်ဒ်မတၤဒ်လဲၣ်နီၤ, လၢကရံၣ်နံၣ်နီၤ, ကရံၣ်နံၣ်ကီၢ်စဲၣ် လွဲၢ်ကီၢ်ဝ့ၢ်ဖဲန့ၣ် ဒီအူခူၣ်ရပ်ကွက်ဖဲန့ၣ်န့ၣ်နီၤ, ပှၤဖီၣ်န့ၢ်ဝဲဒၣ်ဒလၣ်တဂၤနီၤ, ဒလၣ်စံးတၢ်န့ၣ် ပှၤလၢအကဲန့ၢ်ဝဲဒၣ်နီၤ ပယီၤသုးအတၢ်မဲာ်ချံဒၣ်ဝဲနီၤ, Karenni State Police KSP ဒၣ်ဝဲန့ၣ်နီၤ, အဝဲန့ၣ် တၢ်ဟ့ၣ်လီၤန့ၢ်ဝဲဒၣ် Karenni State Police နီၤ, ကရံၣ်နံၣ်ကီၢ်စဲၣ်နီၤ ဒုးအိၣ်ထီၣ်ကစၢ်ပလ့ၤလံနီၤ, အဃိသတးန့ၣ်နီၤ အဝဲန့ၣ် Karenni Democrat Front နီၤ KDF နီၤ, အဝဲန့ၣ် November 16 သီန့ၣ် ပာ်ဖျါထီၣ်ဝဲဒၣ်နီၤ, တဲဒၣ်ပှၤလၢအဖီၣ်န့ၢ်ဝဲအံၤန့ၣ်နီၤ တဲဒၣ်နီၤ လၢအဝဲန့ၣ် ပှၤ protest အဆၢကတီၢ်န့ၣ်နီၤ ပှၤလၢအနုာ်လီၤ protest သ့ၣ်တဖၣ်မ့ၢ်ဂ့ၤနီၤ သ့ၣ်တဖၣ်အဝဲထၢန့ၢ်ဝဲဒၣ်အမံၤအသါခဲလၢာ်ခဲဆ့ဒီး ဟ့ၣ်လီၤဝဲဒၣ်လၢပယီၤသုးနီၤ, ဒီးပယီၤသုးအီၤဒ်န့ၣ်နီၤ ဟဲဒီးဖီၣ်ဝဲဒၣ်ပှၤသ့ၣ်တဖၣ်အံၤနီၤ, လူၤဃုဝဲဒၣ်ပှၤသ့ၣ်တဖၣ်အံၤဒီး မၤအၢမၤနးဝဲဒၣ်ဟံၣ်ဖိဃီဖိဒီးတနီၤနီၤန့ၣ်နီၤ တုၤဒၣ်လဲာ်လၢပယီၤသုးမၤသံဝဲဒၣ်နီၤ, အဃိသတးန့ၣ် ပှၤတဂၤန့ၣ် ပှၤဟ့ၣ်ပလီၢ်တဘျီခံဘျီတန့ၢ်ဘၣ်အဃိန့ၣ်နီၤ တဲဝဲဒၣ်နီၤ အဝဲန့ၣ်ပှၤဖီၣ်ဝဲဒၣ်အီၤနီၤ လၢ November 15 သီဟါလီၤခီ 9 နၣ်ရံၣ်န့ၣ်နီၤ အဝဲန့ၣ်ပှၤဖီၣ်ဝဲဒၣ် ပှၤဒ်သ့ၣ်တဖၣ်န့ၣ် ဘၣ်တီၢ်သံကွံာ်အီၤနီၤ, ဘၣ်တီၢ်သံကွံာ်အီၤနီၤ, ပှၤအၢပှၤသီအသ့ၣ်ညါဝဲဒၣ်လံတက့ၢ်နီၤ အမၤစၢၤဝဲန့ၣ်နီၤ, ပှၤဒ်န့ၣ် နကြၢးဒုးအိၣ်မူဒံး ဘၣ်ဘျါလီၤစဲးပ့လ့အီၤလၢပှၤကမျၢၢ်ကျါနီၤ, ပှၤသ့ၣ်တဖၣ်အံၤန့ၣ်နီၤ, အဃိသတးန့ၣ်နီၤ ဒလၣ်သ့ၣ်မတၤသ့ၣ်န့ၣ် အိၣ်ဝဲဒၣ်အါမးဒီးပှၤသ့ၣ်တဖၣ်န့ၣ် ဟ့ၣ်ဝဲဒၣ်ပယီၤသုးတၢ်ကစီၣ်မ့ၢ်နီၤ, အဝဲသ့ၣ်တဖၣ်န့ၣ် okay ဒီးတၢ်လၢအဂုၤအဂၤန့ၣ် တၢ်လၢအဂုၤအဂၤဒ်န့ၣ် ခဲအံၤန့ၣ် အမဲရကၤဖိသ့ၣ်တဖၣ်နီၤ တၢ်ဖိတၢ်လံၤအပှ့ၤထီၣ်ဝဲဒၣ်လံ, တကးဒံးဘၣ်န့ၣ်နီၤ ပှၤဖိသၣ်အကိၣ်ကမူၣ်နီၤ ပှၤလၢအဖိအိၣ်သ့ၣ်တဖၣ်သ့ၣ်ညါလီၤ သ့ၣ်တဖၣ်စ့ၢ်ကီးအပှ့ၤထီၣ်ဝဲဒၣ် တကးဒံးဘၣ်န့ၣ်နီၤ အကၤဝဲဒၣ်နီၤ ခီဖျိလၢ supply chain တဘၣ်လီၢ်ဘၣ်စးဘၣ်မ့ၢ်နီၤ, ဒ်သိးပှၤမၤလိတၢ်ဖိတၢ်လံၤတဟဲတုၤဘၣ်ဆၢဘၣ်တီၢ်ဘၣ် တကးဒံးဘၣ်န့ၣ်နီၤ ပှၤဖိသၣ်တၢ်အီၣ်တခါအံၤန့ၣ်တဲဒၣ် အမဲရကၤန့ၣ် ပှၤဃုဝဲဒၣ်အါကတၢၢ်လီၤနီၤ, ပှၤလဲၤဃုတၢ်လၢ စဲဘူးဒူၣ် ဃုတၢ်သ့မးနီၤ, ကလဲၤသ့ၣ်ညါဘၣ် အိၣ်ဒီး camera န့ၣ် က့ၤသ့ၣ်ဃုသ့လီၤနီၤ, ဒီးအဝဲသ့ၣ်န့ၣ်နီၤ ဃုဝဲန့ၣ် တမ့ၢ်လၢအအီၣ်တအိၣ်အဃိကဒုးအီဝဲဒၣ်ဖိဘၣ်နီၤ, မ့ၢ်ဝဲဒၣ်လၢအဆါအီၣ်က့ၤဝဲဒၣ်အဂီၢ်နီၤ, တၢ်ခါအံၤန့ၣ် တဒၢန့ၣ် 15 dollar ညါနီၤ, 15 dollar တနီၤန့ၣ် 16 17 18 ညါနီၤ, အဃိန့ၣ် ဖိသၣ်ဝဲန့ၣ် ကိၣ်ကမူၣ်သ့ၣ်တဖၣ်အံၤန့ၣ် အပှ့ၤဒိၣ်ဒိၣ်မးနီၤ. ပတဲတၢ်န့ၣ်ဒီး ဟံၣ်စၢ်လီၤဖိတဂ့ၤနီၤ, ပှၤလၢအဟံၣ်စၢ်ဖိန့ၣ် အိၣ်ယၤတဂၤလီၤနီၤ, တ့သုဖိမ့ၢ်အါနီၤ, ပသးလီဝဲဒၣ်လၢသုဖိအိၣ်န့ၣ် တဂၤန့ၣ် 12 ဂၤန့ၣ်မးန့ၣ် ပှၤကညီအနီၣ်ဂံၢ်လၢအမဲရကၤပူၤကအါထီၣ်နီၤ, အဃိန့ၣ်နီၤ ပှၤကညီဖိခဲလၢာ်နီၤ plan အိၣ်ဝဲဒၣ်တခါလၢ ပှၤကညီအနီၣ်ဂံၢ်လၢအမဲရကၤကအါထီၣ်န့ၣ်နီၤ, တၢ်တမံၤန့ၣ်နီၤ အမဲရကၤတဟံးအါထီၣ်လၢပှၤလၢဒဲကဝီၤပူၤထဲန့ၣ်လၢဒ်သိးအပူၤကွံာ်ဘၣ်, ကဟံးအါထီၣ်ခါဆူညါတသ့ၣ်ညါလီၤတံၢ်ဘၣ်, အဃိသတးန့ၣ် ပှၤကညီနီၣ်ဂံၢ်ကအါထီၣ်အီၤဒ်န့ၣ်နီၤ, တ့အါထီၣ်ဝဲဒၣ်သုဖိသ့ၣ်တဖၣ်နီၤ, မ့ၢ်ဝံၤန့ၣ်နီၤ အဝဲန့ၣ် သုဖိဒိၣ်ကၢ်လံၤမ့ၢ်အိၣ်တ့ၢ်ဝဲဒၣ်လၢနီၤ အဝဲန့ၣ် ဒဲကဝီၤပူၤန့ၣ်နီၤ ယဆိကမိၣ်ဖျဲဝဲဒၣ်စံညါတခါနီၤ ဆဲးကျၢဝဲဒၣ်ဒီး UN မ့ၢ်ဝံၤန့ၣ် ကွၢ်ဖိန့ၢ်က့ၤအဝဲသ့ၣ်နီၤ. စံးတၢ်န့ၣ်တမ့ၢ်လၢနဒုးကဲထီၣ်ဖိဘၣ်နီၤ နမၤတၢ်နၢ်ပၢၢ်လၢနကစၢ်ဒီပုၢ်ဒီဝဲၢ်န့ၣ် ကွၢ်ဖိန့ၢ်ဝဲဒၣ်ဖိသ့ၣ်တဖၣ်န့ၣ် မ့ၢ်ဒိၣ်ထီၣ်လၢအမဲရကၤပူၤထီၣ်ဘးကၠိနီၤ အဝဲန့ၣ် ကန့ၢ်ဘၣ်အမဲရကၤ citizen ကမၤလိဘၣ်တၢ်လၢအပတီၢ်ထီမ့ၢ်ဝံၤန့ၣ် ကက့ၤလီၤမၤစၢၤအံၤထံလီၢ်ကီၢ်ပူၤ အဃိန့ၣ်နီၤ တ့ဖိမ့ၢ်အါ တ့ဖိမ့ၢ်အါ အဝဲန့ၣ် ပဒိၣ်ဟ့ၣ်စ့ၢ်ကီးဝဲဒၣ် ပှၤဖိသၣ် tax credit နီၤ. အဃိသတးန့ၣ် တလိၣ်ဘၣ်နီၤ ယၤဒ်တ့ဖိအါတကဲဘၣ်အဃိန့ၣ် ယကဆီၣ်ထွဲသုလၢတ့ဖိမ့ၢ်အါ ဒီးလၢခံတခါနီၤ အမဲရကၤနီၤ ကီၢ်ခိၣ်မုၣ်လၢအမ့ၢ်ခံဂၤတဂၤလၢအမ့ၢ်ဒၣ် Kamala Harris ဒၣ်ဝဲန့ၣ်နီၤ ခဲအံၤဒၣ်ဝဲ အဝဲဘၣ်ကွၢ်ဆၢၣ်မဲာ်ဝဲဒၣ်လၢနီၤ အဝဲ approval rate မ့ၢ် ပှၤဘၣ်သးအီၤန့ၣ် စှၤဒိၣ်မးနီၤ. အဃိသတးန့ၣ်လၢ အဝဲန့ၣ် ပကတဲတၢ်လဲၣ် ကီၢ်ခိၣ်ခံဂၤတဂၤခဲလၢာ်အကျါန့ၣ် အဝဲ approval rate န့ၣ်နီၤ စှၤဝဲဒၣ်ဒိၣ်မးမ့ၢ်နီၤ. အဃိသတးန့ၣ် ခဲအံၤန့ၣ်နီၤ Joe Biden အီၤဒုန့ၣ် approval rate န့ၣ်နီၤ စှၤစ့ၢ်ကီး Kamala Harris န့ၣ် စှၤစ့ၢ်ကီး ဘၣ်ဆၣ်ဒီး ဆူမဲာ်ညါတၢ်ဃုထၢဘျီန့ၣ် ယတအဲၣ်ဒိးထံၣ် Joe Biden ဘၣ်, ယတအဲၣ်ဒိးထံၣ် Donald Trump ဘၣ်, ယအဲၣ်ဒိးထံၣ်ပှၤသီတဂၤ. အဃိသတးန့ၣ် ပကအိၣ်ခိးကွၢ်စးဝဲဒၣ်နီၤ, ပကအိၣ်ခိးကွၢ်စးဝဲဒၣ် ဒီးတၢ်ပှ့ၤဒိၣ်ကလံၤဒိၣ်ဝဲဒၣ်လၢကီၢ်အမဲရကၤပူၤနီၤ, ဒီးတဲဝဲဒၣ်နီၤ တၢ်ပှ့ၤကလံၤဒၣ်ဝဲန့ၣ်နီၤ ဘၣ်သ့ၣ်သ့ၣ်ကက့ၤဘၣ်လီၤဘၣ်စးက့ၤဝဲဒၣ်လၢနီၤ 2023 ပူၤမ့ၢ်နီၤ. အဃိန့ၣ် အီၣ်မ့ၢ်တလၢဘၣ်ဒီး ဟ့ၣ်အီၣ်ဟ့ၣ်အီလိာ်သးမ့ၢ်နီၤ. ဒီးလၢခံကတၢၢ်တခါန့ၣ်နီၤ ပှၤလၢနီၤ အအိၣ်ဝဲဒၣ်ဒီးအမါနီၤ, ပှၤလၢအမါအိၣ်သ့ၣ်တဖၣ်န့ၣ် တဟါညါအံၤန့ၣ် က့ၤအဲၣ်ဒိးဝဲဒၣ်သုမါဒ်အံၤန့ၣ်တက့ၢ်နီၤ. က့ၤအဲၣ်ဒိးဝဲဒၣ်သုမါဒ်အံၤန့ၣ်တက့ၢ်နီၤ. Okay, တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤ တၢ်ဘျုးကိးဂၤဒဲး, ဒီးလၢခံကတၢၢ်နီၤ ကမ့ၢ်ပှဲၤအံၤ တမ့ၢ်ပှဲၤအံၤဘၣ်. အဝဲန့ၣ် တဘၣ်သးပ့ၤနီၣ်နီၤ ဟ့ၣ်ဂံၢ်ဟ့ၣ်ဘါ subscribe ဝဲဒၣ်နီၤ အဝဲန့ၣ် KNU မုၢ်တြီၢ် news တဂ့ၤနီၤ. အဝဲန့ၣ် မုၢ်တြီၢ် news ဒၣ်ဝဲန့ၣ် ပာ်ဖျါထီၣ်ဝဲဒၣ်နီၤ ကိးနံၤဒဲးတၢ်ကစီၣ်ဒီး အမ့ၢ်ဝဲဒၣ်ဒီးအကဲထီၣ်ဝဲဒၣ်လၢနီၤ တၢ်မဲာ်ညါသ့ၣ်တဖၣ်နီၤ လၢသုးဂ့ၢ်ဝီခိၣ်နီၢ်ကစၢ်ဒၣ်ဝဲဟ့ၣ်လီၤဝဲ, ဒီးအဝဲသ့ၣ်တဖၣ်စံးဘျုးဝဲဒၣ်ပှၤလၢအလဲၤ subscribe ဒၣ်ခဲလၢာ်ခဲဆ့နီၤ. အဝဲအံၤန့ၣ်နီၤ အဝဲ subscriber ထီၣ်နီၤ. အဃိသတးန့ၣ် ပပာ်လီၤက့ၤဝဲဒၣ်နီၤ goal နီၤ လၢ ဖီတၢၣ်လၢပကမၤစၢၤအဝဲသ့ၣ်လၢ subscriber ကထီၣ်ဝဲဒၣ်တုၤလၢ 1 ကလး ခဲအံၤန့ၣ်နီၤ ယဆဲးကွၢ်မုၢ်ကလၢအကတၢၢ်ဘျီန့ၣ် ဝဲဒၣ် 72,300 နီၤ. အဃိသတးန့ၣ် ပအဲၣ်ဒိးမၤတုၤဝဲဒၣ်လၢ 1 ကလး ပှၤကညီဖိအိၣ်ပှဲၤဂၤလဲၣ်နီၤ. ပှၤကညီဖိမ့ၢ်တမၤစၢၤပှၤကညီဖိန့ၣ် မတၤကဟဲမၤစၢၤပှၤလဲၣ် ပယီၤကီၤလၤသူဧါ ကီၤလၤသူဧါ ဒ်သိးယၤနီၤ သ့ၣ်ညါဘၣ်. အဃိသတးန့ၣ် လဲၤ subscribe ဝဲဒၣ်တက့ၢ်နီၤ. သုမ့ၢ်အဲၣ်သုပှၤကလုာ် ဒီးသုမ့ၢ်အဲၣ်ဒိးဆီၣ်ထွဲတၢ်ပၢၢ်ဆၢန့ၣ်နီၤ လဲၤ subscribe က့ၤနီၤ လဲၤနုာ်လီၤကွၢ်စ့ၢ်ကီးဝဲဒၣ်တက့ၢ်နီၤ. အဝဲန့ၣ်မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါဝဲဒၣ်သုန့ၣ်လီၤနီၤ. Thank you. ဒီးတနံၤညါအံၤ ယကဆှၢလီၤဝဲဒၣ်တိၢ်မၤဘူၣ်လၢနီၤ သုးခိၣ်ဘိမံအဂီၢ်န့ၣ် ယထံၣ်လီၤတၢ်မၤလၢယနၢ်တခီအဃိန့ၣ် ယလဲၤဆှၢသုဘၣ်နာ်က့ ခဲမုၢ်ဆ့ၣ်န့ၣ်နီၤ ယကပာ်ချုးပာ်ဒါအသး ယကတဲဝဲဒၣ် ယကလဲၤအီၣ်မ့ၤဘျီ ယကထံၣ်လီၤလၢရူဃဲးဃဲးဘၣ်န့ၣ် ယကလဲၤဆှၢန့ၢ်တိၢ်မၤဘူၣ်မ့ၢ်နီၤ. အဝဲဒၣ်ဝဲန့ၣ်နီၤ အိၣ်ဝဲဒၣ်လၢတၢ်ဆါဟံၣ်နီၤ ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါန့ၣ် အိၣ်ဝဲဒၣ် 2 လါဃၣ်ဃၣ်လံနီၤ. အဃိန့ၣ် ဝံသးစူၤသ့ၣ်နီၣ်ဘၣ်လၢတၢ်ထုကဖၣ်နီၤ လိၣ်ဘၣ်ဒၣ်သုတၢ်ထုကဖၣ်နီၤ. ဒီးအဝဲန့ၣ် အယယယယ နီၢ် ခိၣ်သၣ်ဃံဆါ နမၤပှၤသးပှၢ်တဒူၣ်အံၤနီၤ. ဟါလၢလိၣ်ဒံးဖိမုၣ်တဂၤဒံး ဖိခွါခံဂၤန့ၣ် ဒဲးမုၣ်ကအိၣ်ခံဂၤအဃိန့ၣ် ဖိမုၣ်န့ၣ်ဝံၤလီၤနီၤ. တၢ်ဟ့ၣ်ကူၣ်ဂ့ၤလၢကတ့အါထီၣ်ဖိမ့ၢ်ဧါ. တကတ့အါထီၣ်ဖိအဂီၢ်န့ၣ် နဘၣ်မၤဒ်လဲၣ်နီၤ. နကတ့အါထီၣ်ဖိအဂီၢ်န့ၣ် နဘၣ်မၤဒ်အံၤနီၤ. အဝဲအံၤန့ၣ် မ့ၢ်တၢ်ဒုးသ့ၣ်ညါသု. ယက့ၤကွၢ်က့ၤဒၣ် comment သ့ၣ်တဖၣ်လီၤမ့ၢ်နီၤ. Okay, ဟါလၢဂ့ၤ, ဟါလၢဂ့ၤကိးဂၤဒဲးနီၤ. တၢ်ဘျုးလီၤနီၤ, နၤလၢဂ့ၤကိးဂၤဒဲးနီၤ. ထံၣ်လိာ်သးလၢခဲမုၢ်ဆ့ၣ်. Bye bye.